လၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ အိၣ်ဒီးတၢ်ကစီၣ်တနံၤညါအံၤ သီ 26 လါ 2025 န့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ် ယိၤသုးခိၣ်သုးက့နွံအတၢ်ပာ်ဖျါ လၢထံကီၢ်တဲဝဲဒၣ် တၢ်တၢတဘျီလၢ interview ဝဲဒၣ် သုးက့ခံ ဝံသးစူၤ သုးက့ခံ တမ့ၢ်သုးက့နွံဘၣ် သုးက့ခံအခိၣ် လၢတၢ် ထံရူၢ်ကီၢ်သဲးသဲၣ်မုၢ်သဲၣ်ဖးဒီးလီၤတသရူးဝဲဒၣ် အဝဲဒၣ်န့ၣ် တဲဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲကီၢ်ခိၣ်န့ၣ် ကအိၣ်ဒီး state တၢ်ဒိၣ်တုာ်ခိၣ်ပှဲၤလၢကဖံးစ့က့ၤတၢ်ကီတၢ်ခဲ မ့ၢ်တၢ်အရ့ဒိၣ်အသးခိၣ်မ့ၢ်န့ၣ် မ့ၢ်ဝဲဒၣ်ထံကီၢ်အတၢ်ဂၢၢ်တၢ်ကျၢၤန့ၣ်လီၤ. တၢ်ဘၣ်မတၤဒ်လဲၣ် ဘၣ်ဟ့ၣ်ဒုးကူၣ်ဒုးဖးလၢကီၢ်ခိၣ်ပတီၢ်ညါ ကီၢ်ခိၣ်မ့ၢ်ပှၤပၢၤလီၢ်ဆ့ၣ်နီၤတဂၤလၢတၢ်ဒီသဒၢဝဲၤကျိၤခိၣ်နီၢ်ဆိ ထံကီၢ်တၢ်ဂၢၢ်တၢ်ကျၢၤ တနံၤညါအံၤ အကဘၣ်ဟးထီၣ်နာ်က့ ယတထံၣ်တၢ်ကစီၣ်လၢအဝဲဒၣ်ဟးထီၣ်ကွံာ်လၢအလီၢ်လၤဒံးဘၣ် မ့ၢ်ဟးထီၣ်တကဲဘၣ် မ့ၢ်အပၢ်ထၣ်စံးတအဲၣ်ဘၣ်ဃီဧါ တနာ်က့သ့ၣ်ဂ့ၤတပူၤဘၣ် အတၢ်ကမၣ်န့ၣ် အမ့ၢ်အဲၣ်ဒိးအိၣ်ပာ်စၢၤဒၣ်ဝဲဒ်သိးလၢကမၤဂ့ၤထီၣ်က့ၤဝဲဒၣ်အ background အ drama အတၢ်စံးတၢ်ကတိၤလၢ အဆါအီၣ်ထံကီၢ်မံၤသ့ၣ်တဖၣ်န့ၣ် အအိၣ်ပာ်စၢၤဒၣ်ဝဲမၤဂ့ၤထီၣ်ဒၣ်ဝဲ တၢ်တနံၤညါတၢ်ကစီၣ်ဟးထီၣ်လၢအဝဲဒၣ်ဂဲၤဆၢထၢၣ်ဒီးတဲဝဲဒၣ်ဒူဒူ အိၣ်ဃူကဒါက့ၤဝဲဒၣ် ယိၤသုးမုၢ်ဒိၣ် တၢ်နဆါလီၤ ထံကီၢ်မံၤဝံၤလံနီၤ တၢ်ဂ့ၢ်တခါအံၤန့ၣ် ကဘၣ်တၢ်တၢၢ်ဒီးဆှၢထီၣ်ဝဲဒၣ် ပှၤတၢၢ်လံနီၤ ပှၤဆှၢထီၣ်လၢစံၣ်ညီၣ်ကွီၢ် အဘျီၣ်ဒိၣ်ဘၣ်ဃးလၢ ကိးဝဲဒၣ် คดีอาญาของผู้ดำรงตำแหน่งทางการเมือง ပကတဲမးလၢ ศาลราชดา န့ၣ်လီၤ တပူၤဘၣ် အဝဲဒၣ်န့ၣ် သနာ်က့ဒီး ပကတဲဒ်လဲၣ်နီၤ အဝဲကအိၣ်ဝဲကမၤဂ့ၤထီၣ်က့ၤဝဲ အသ့ၣ်ညါလီၤသးလၢအိၣ်တသ့လၢၤဘၣ် တၢ်ဒ်န့ၣ်နီၤ မ့မ့ၢ်ပှၤကၢ်ဃၢၤသ့ၣ်တဖၣ်န့ၣ် တကၢထီၣ်ခံဒီး ဟးထီၣ်လံ အဝဲဒၣ်န့ၣ် ခီဖျိလၢအပၢ်တၢ် control အဃိသနာ်က့န့ၣ် တၢ်စံၣ်ညီၣ်န့ၣ် အိၣ်ဝဲဒၣ်လၢအဂီၢ်တဘျုးထံၣ်န့ၣ်လီၤ. မ့မ့ၢ်လၢဖျိးဝဲတထံၣ်ဃီ အဘၣ်လၢတၢ်စူးစးအဆၢကတီၢ် တၢ်စူးတၢ်စးတၢ်တဘၣ်လီၢ်ဘၣ်စးဘၣ်ထံဖိကီၢ်ဖိသ့ၣ်တဖၣ် အဝဲဒၣ်ကိးသတြီထီၣ်လၢမၢအဃ့ၢ်လီၤဝံၤလၢအလီၢ်လၤ သနာ်က့တလိၣ်လိၣ်ကဃ့ၢ်လီၤဒီး အဝဲဒၣ်ကဘၣ်ခွဲးပလီထူးကဆှီက့ၤဝဲဒၣ်အလီၢ်ဆ့ၣ်နီၤ ပကတဲမးဒ်န့ၣ် တၢ်ကတိၤလၢအဟးထီၣ်လၢအတဂ့ၤတဝါဘၣ် ဆါအီၣ်ဝဲဒၣ်သုးမုၢ်ဒိၣ်အမံၤ လၢအဝဲမ့ၢ်ပှၤအခိၣ်တဂၤဒီး ဆါအီၣ်က့ၤအပျဲၢ်ဖိပျဲၢ်လံၤလၢအအိၣ်လၢတၢ်ဖီလာ်အမံၤန့ၣ် အဝဲန့ၣ်မ့ၢ်တၢ်ကမၣ်တထံၣ်လၢ နဘၣ်ဟံးမူဟံးဒါဒီးဟးထီၣ်ကွံာ်အီၤတဘျီဃီတကီၢ်ခါန့ၣ်လီၤ. သနာ်က့ဒီး အဝဲမ့ၢ်ဟံးတၢ်ဆၢကတီၢ်ကန့ၣ် ကမ့ၢ်ဝဲဒၣ်တၢ်မၤဂ့ၤမၤဝါ တၢ်အိၣ်ဃူကဒါက့ၤ ဒီးတၢ်ခွဲးသိၣ်ခွဲးပျီကွံာ်က့ၤအလီၢ်အကျဲသ့ၣ်တဖၣ် လၢအမၤလီၤတပှီၢ်မၤဘၣ်အၢဘၣ်သီတၢ်န့ၣ်လီၤ. အဝဲဒၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဘံဘူစၢၤသၢအဆၢကတီၢ်အံၤန့ၣ် ပကတဲမး The Standard News နီၤ ပာ်ဖျါထီၣ်ဝဲဒၣ် The Standard တၢ်ကစီၣ်နီၤ တဲဝဲဒၣ်လၢ တၢ်ဆၢကတီၢ်ဝဲအံၤနီၤ ပလဲၤဒီးသမံသမိး interview ဝဲဒၣ် သုးခိၣ်ဖးဒိၣ် လၢသုးက့ခံအခိၣ် ကိးဝဲဒၣ် พลโท บุญศรี ภาคกลาง အဝဲဒၣ်န့ၣ် မ့ၢ်ဝဲဒၣ် ကၠီၣ်တဲၣ်သူတၢ်ကတိၤ บุรุษที่ประชาชนทั่วประเทศในตอนนี้พากันให้กำลังใจและชื่นชมยกย่องต่อหน้าที่ในการยืนหยัดเป็นเสาหลักปกป้องอธิปไตยของชาติ รับมือความขัดแย้งและการรุกราน အဝဲဒၣ်မ့ၢ်ဝဲဒၣ် ပိာ်ခွါစဲးနီၣ်တဂၤလၢ ပှၤထံဖိကီၢ်ဖိလၢကီၢ်ကၠီၣ်တဲၣ်ဒီတဘ့ၣ်ညါဟ့ၣ်အီၤသးဂံၢ်ဘါ ဟ့ၣ်ဂံၢ်ဟ့ၣ်ဘါအီၤဒီး အီၣ်မကြၢးအီၤဒီးယူၤထီၣ်ထီလၢ အဝဲမ့ၢ်ပှၤတဂၤလၢဂၢၢ်ကျၢၤဒိၣ်မး လၢဆၢထၢၣ်ဝဲဒၣ်လၢ တၢ်ကဒီသဒၢက့ၤကီၢ်ကၠီၣ်တဲၣ်အထံအကီၢ်ဒ်သိး သုတဘၣ်တၢ်ဂုာ်ဆူၣ်ဂုာ်ကၠီၤတဂ့ၤလၢတၢ်ကီတၢ်ခဲအဆၢကတီၢ်အဝဲအံၤန့ၣ်လီၤ. တၢ်ကစီၣ်ယိၤကွဲးဝဲဒၣ်ဒ်န့ၣ်နီၤ ကဲခါအံၤန့ၣ် ပကလဲၤကွၢ်ဒီးကွၢ်တၢ်သံကွၢ်လၢပှၤမၤတၢ်ကစီၣ်သံကွၢ်ဝဲဒၣ် พลโท บุญศรี ภาคกลาง တထံၣ်နီၤ ภาคกลาง တၢ်ကစီၣ်သန့စံးဝဲဒၣ်နီၤ လၢတၢ်အိၣ်သးခဲအံၤန့ၣ် ဒီး တၢ်မၤသးခါအံၤလၢအဖ့ၣ်ဆၢမဲာ်ဝဲဒၣ်န့ၣ် လၢထံဂၤကီၢ်ဂၤက့ၤ လၢကစၢ်ကီၢ်ပူၤက့ၤ ဒီးထံရူၢ်ကီၢ်သဲးက့ၤ သုးခိၣ်ဧၢ, နဆိကမိၣ်ဒ်လဲၣ် နပာ်လီၤနသးဒ်လဲၣ် အဝဲဒၣ်န့ၣ် ပှၤမၤတၢ်ကစီၣ်သံကွၢ် သုးခိၣ်ဖးဒိၣ်တဂၤစံးဆၢက့ၤဝဲဒၣ်နီၤ တၢ်ဂ့ၢ်တၢ်ကျိၤဘၣ်ဃးလၢ clip တၢ်ကလုၢ် လၢအဘၣ်တၢ်ပျၢ်ထီၣ်လၢဟီၣ်ခိၣ်ဒီဘ့ၣ်ညါလၢနၤယိၣ်တဲ တဲတၢ်တခါန့ၣ်နီၤ အဝဲဒၣ်န့ၣ် အဝဲဒၣ်ဃ့ဝံသးစူၤက့ၤဝဲဒၣ်တပျၢ်နၢ်ဃီဃီလီၤ တဲဝဲဒၣ်နီၤ တဲဝဲလၢတၢ် ပတဲယလဲၣ် ကတိၤသကိးတၢ်လၢတၢ်ခူသူၣ်အပူၤနီၤ ဘၣ်ဆၣ်သနာ်က့နီၤ ကဲထီၣ်ဝဲဒၣ်တၢ် drama အဝဲအံၤ ဒ်သိးကမ့ၢ်ဝဲဒၣ်ထံကီၢ်အတၢ်ဘျုးတၢ်ဖှိၣ်ဒီးသုတဟးဂူာ်ဟးဂီၤဝဲဒၣ်ဘၣ်န့ၣ် တဲဝဲဒၣ် အဝဲဒၣ် ကီၢ်ခိၣ်ဖဲထီထါစ့ၢ်ကီး ဃ့ဝံသးစူၤသးစ့ၢ်ကီးန့ၣ်လီၤ. မ့မ့ၢ်လၢယနီၢ်ကစၢ်န့ၣ် တဲဝဲယတဆိကမိၣ်အါတၢ်နီတမံၤဘၣ် တဲဝဲဒၣ် အဝဲဒၣ်မ့ၢ်တၢ်ဂ့ၢ်တၢ်ကျိၤလၢပဒိၣ်သ့ၣ်တဖၣ်အတၢ်ကတိၤတၢ်အထဲန့ၣ် တကပၤဂ့ၤတကပၤဂ့ၤ သးနၢ်ပၢၢ်လၢအတၢ်စံးပၠးန့ၣ်နီၤ ဒီးတၢ်တဘၣ်ထွဲဘၣ်ဃးကၢလိာ်ဒီး အတဘၣ်ဒိဆါသးဘၣ် ဒီးတဘၣ်ထွဲဘၣ်ဃးဒီး သုးခိၣ်ဖးဒိၣ်ကိးဂၤဒဲးလၢအပၢၤဃာ်ထံကီၢ်ဘၣ် တဲဝဲနီၤ. ဒီးခါခါအံၤန့ၣ် သနာ်က့လၢ သုးခိၣ်ဖးဒိၣ်လၢသးခိၣ် သုးခိၣ်ကျၢၢ်န့ၣ် သုးခိၣ်ကျၢၢ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် ဒီးပဒိၣ်ဖးဒိၣ်လၢအပၢသုးစ့ၢ်ကီးန့ၣ် တဲဝဲဒၣ်ဒ်န့ၣ်နီၤ, အဝဲဒၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢသးဘၣ်ဒိကနၣ်အီၤစ့ၢ်ကီးနီၤ, ခီဖျိပှၤခိၣ်န့ၣ်သုနီၤ. ဘၣ်ဆၣ်သနာ်က့ ယနီၢ်ကစၢ်ဒၣ်ယဲဒၣ်ဒီး ယအိၣ်ဒီးတၢ်ဘၣ်ယိၣ်လၢတၢ်သထူၣ်သထီသ့ၣ်တဖၣ်အံၤ လၢပှၤထံဖိကီၢ်ဖိတဘၣ်သူၣ်ဘၣ်သးဘၣ် ဒီးထံဖိကီၢ်ဖိအိၣ်ဒီးတၢ်သူၣ်အ့န့သးအ့န့ထီၣ်လၢတၢ်ကလုၢ်အဝဲန့ၣ် လၢပာ်ဖျါထီၣ်ဝဲ ကီၢ်ခိၣ်ပာ်ဖျါထီၣ်ဝဲန့ၣ် ဒီးဘၣ်ဆၣ်သနာ်က့ အဝဲကတိၤစဲက့ၤဝဲဒၣ်ဒီးဒုးနၢ်ပၢၢ်လံနီၤ. နာ်က့ခီဒီး ထံဖိကီၢ်ဖိတူၢ်လိာ်သ့ပတီၢ်တမီၣ်လဲၣ်ဒီး အိၣ်က့ၤလၢထံဖိကီၢ်ဖိအတၢ်ဆၢတဲာ်အပူၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, တၢ်ကစီၣ်တခါအံၤ အကထီၣ်တစဲးဘၣ်တၢ် interview အီၤနီၤ. ဒီးတၢ်ကစီၣ်သန့န့ၣ် သံကွၢ်ဒီးလၢနမ့ၢ်သုးခိၣ်တဂၤနီၤ, ဒီးနအိၣ်ဒီးနတၢ်လဲၤခီဖျိအါဒိၣ်မးဒီး လၢတၢ်မၤတၢ်ဒုးတၢ်ယၤမ့ၢ်ဂ့ၤနီၤ, နအိၣ်ဒီးတၢ်ထံၣ်ဒ်လဲၣ်ဘၣ်ဃးလၢ ဟူစ့ၣ် အတၢ်ရဲၣ်တၢ်ကျဲၤ အတၢ်မၤ အတၢ်ပာ်ဖျါထီၣ်ကုၢ်ဖျါထီၣ်ဝဲ အဝဲဒၣ် ကီၢ်ခိၣ်ဖဲထီထါအနံၣ်စကၢးန့ၣ် နအိၣ်ဒီး နထံၣ်လၢ ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤန့ၣ် ဟူးဝးဒီးတဂၢၢ်တကျၢၤဘၣ် တၢ်ဂ့ၢ်အိၣ်တမံၤမံၤစ့ၢ်ကီးဧါနီၤ. ဒီးအဝဲဒၣ်စံးဆၢဝဲဒၣ်နီၤ ကၤပူၤဆါနီၤ ကအိၣ်ဒီးအ တၢ်ရဲၣ်တၢ်ကျဲၤ တၢ်လံၣ်မူးလံၣ်မၢ်ဒီးအတၢ်ဖျဲသ့ၣ်တဖၣ် ထဲလဲၣ်ထဲန့ၣ်ဘၣ်ဆၣ်သနာ်က့နီၤ သးဃ့တမံၤလၢတဘၣ်ဟဲခီဃီၤလၢယိၤအကီၢ်ပူၤတဂ့ၤ, တဘၣ်ဂုာ်ဆူၣ်န့ၢ်တၢ်လၢတမ့ၢ်နတၢ်ဘၣ်န့ၣ်မၤတဂ့ၤ. အဝဲဒၣ်န့ၣ် သးကွၢ်ထွဲဝဲဆၢကတီၢ်ခါအံၤန့ၣ်နီၤ သးပၢၤဃာ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးပှၤမၤတၢ်ကစီၣ်န့ၣ် သံကွၢ်ကဒီးလၢနမ့ၢ်သုးခိၣ်ဖးဒိၣ်တဂၤ နအိၣ်ဒီးနလီၢ်နလၤ ဖးယံာ်ဖးယီၤလံနီၤ, အဝဲဒၣ်မ့ၢ်ဝဲဒၣ် နတၢ်လဲၤခီဖျိဒီး နအိၣ်ဒီးန leadership လၢအပတီၢ်ထီနီၤ, နအိၣ်ဒီးတၢ်ဟ့ၣ်ကူၣ်တမံၤမံၤဆူကီၢ်ခိၣ်ဖဲထီထါအိၣ်န့ၣ်ဧါ လၢအကဘၣ်သဂၢၢ်ဒီးတၢ်ကီတၢ်ခဲလၢဆၢကတီၢ်နၣ်ရံၣ်ခါအံၤန့ၣ် သုးခိၣ် ဘုန်းစိန် ဖးကၣ် တဲဝဲဒၣ်နီၤ, သးဆၢမုၢ်လၢ် ဒီးဆၢဂ့ၤဆၢဝါ လၢကီၢ်ခိၣ်န့ၣ် ကအိၣ်ဒီးတၢ်ပာ်လီၤသး တၢ်ဒိၣ်တုာ်ခိၣ်ပှဲၤ, အိၣ်ဒီးတၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါလၢကဃုကျဲဟးထီၣ်ကရဲၣ်ကျဲၤလၢအဂ့ၤကတၢၢ်, ဒီးတၢ်ကီတၢ်ခဲကိးမံၤဒဲးန့ၣ် ကလီၤမၢ်ကွံာ်ဒၣ်ဝဲလၢတၢ်ဖ့ၣ်ဆၢမဲာ်လၢ Cambodia ဒီးယိၤလၢအဘၣ်သဂၢၢ်ဝဲခါခါကနံၣ်အံၤ, အဝဲဒီးအပှၤအ team သ့ၣ်တဖၣ် ဒီးတၢ်လဲၤခီဖျိသ့ၣ်တဖၣ်န့ၣ် ကဆှၢဒၣ်ဝဲကီၢ်ကၠီၣ်တဲၣ်အံၤန့ၣ် လၢအကပူၤဖျဲးဝဲဒၣ်ဒီးတၢ်ကူၣ်အၢကူၣ်သီသးနး ဒီး ဟီၣ်ခိၣ်ဒီဘ့ၣ်ညါအဲၣ်ဒိးထံၣ်ဝဲဒၣ်စ့ၢ်ကီးန့ၣ်လီၤ. သုးခိၣ်ဖးဒိၣ်တဂၤ ကတိၤတၢ်ယိၤ စ့စ့ဖိ ဂၢၢ်ဂၢၢ်ဖိလီၤ. မ့မ့ၢ်သုးခိၣ်လၢ အသးတဂ့ၤဘၣ်တဂၤဒီး ကီၢ်ခိၣ်ကတိၤအီၤလၢ Cambodia မဲာ်ညါဒ်န့ၣ်ဒီး အဝဲကပှံထီၣ်ဃာ်ဃ့နီၤ. ဘၣ်ဆၣ်သနာ်က့ တၢ်လၢသုးန့ၣ်အိၣ်ဒီးအရူအသဲး အိၣ်ဒီးတၢ်ဒိကနၣ်တၢ်ယူးယီၣ် နာ်က့ မ့ၢ်မၤတၢ်တမံၤမံၤ တဲာ်တဲာ်ဖျုးဖျုးန့ၣ်လီၤ. ဒီးတၢ်ကစီၣ်သန့သံကွၢ်ဒီး ဒီးနပာ်ဖျါထီၣ်ကွၢ်ဘၣ်ဃးလၢတၢ်ပာ်လီၤသး, နတၢ်ပာ်လီၤသးလၢသုးမုၢ်ဒိၣ် ယိၤသုးမုၢ်ဒိၣ်န့ၣ် ကဖီၣ်လီၤစုဒီး government လၢကကွၢ်ထွဲဝဲဒၣ်ထံကီၢ်တၢ်ဘျုးတၢ်ဖှိၣ်န့ၣ်ဒ်လဲၣ်. အဝဲစံးဆၢဝဲဒၣ်မ့ၢ်တဲဝဲဒၣ် သးဝဲဒၣ်သးမၤမူဒါလၢသးကစၢ်အမူဒါဒၣ်ဝဲ ဒီး အသုးမုၢ်ဒိၣ်အမူဒါမ့မ့ၢ် သးဝဲသးမ့ၢ်စ့ၢ်ကီး ပှၤမၤတၢ်တဂၤလၢအဘၣ်ထွဲဒီး government စ့ၢ်ကီးန့ၣ်လီၤ. စံးဆၢဝဲဒၣ်ကန့ၣ်လီၤ. ဒီးသးကဘၣ်ကနၣ်စ့ၢ်ကီးပှၤလၢသးဖီခိၣ်အကလုၢ်နီၤ, သးသုးခိၣ်သ့ၣ်တဖၣ် ဒီးပဒိၣ်အ policy သ့ၣ်တဖၣ်နီၤ, ဒီးဒ်သိးလၢကဘၣ်ထံကီၢ်တၢ်ဘျၢအသိးန့ၣ် သးလဲၤဝဲဒၣ် ဂၢၢ်ဂၢၢ်ဒ်သိးသးတၢ်အၢၣ်လီၤတချုးလၢသးထီၣ်ကဲဝဲဒၣ် သးကဲဝဲဒၣ်သုး ဒီးတုၤလၢသုးခိၣ်ပတီၢ်န့ၣ်လီၤ. ယကတဲလၤဖုၣ်လီၤနီၤ. အဝဲဒၣ်န့ၣ် အိၣ်ဒီးယမူဒါလၢကပၢၤဃာ်ဝဲဒၣ် ဟီၣ်ခိၣ် လီၢ်ထံကီၢ်ကီၢ်ကၠီၣ်တဲၣ် ဒီးထံဖိကီၢ်ဖိအတၢ်ဘျုးတၢ်ဖှိၣ်လၢကကဲဘျုးလၢထံကီၢ်အဂီၢ်နီၤ. ဒီးတၢ်ကစီၣ်သန့သံကွၢ်ဒီးတဲဝဲဒၣ် တၢ်ကလုၢ် clip စံးဧါနီၤ လၢ ကီၢ်ခိၣ်ကတိၤသကိးတၢ်န့ၣ် ဟဲပာ်ဖျါထီၣ်ဝဲဒၣ်လၢ media ပူၤနီၤ လၢ Cambodia န့ၣ် တဲဝဲဒၣ်ပဲာ်ဝံပဲာ်နါ ပၢၢ်အၢပၢၢ်သီဝဲဒၣ်ယိၤန့ၣ် တၢ်အီၣ်တၢ်လံၣ်မူလံၣ်မၢ်နီၤ တဲဝဲဒၣ် အတၢ်ကတအိးထီၣ်ကီၢ်ဆၢဘၣ် တအိးထီၣ်ပဲတြီဘၣ် အဃိသတးန့ၣ် တၢ်ပံးဝဲဒၣ်ပဲတြီ ခီဖျိမ့ၢ်တအိးထီၣ်ဘၣ်န့ၣ် သးတအိးထီၣ်က့ဘၣ်နီၤ လၢ Cambodia တကပၤန့ၣ် ဒီးသုးခိၣ်ဖးဒိၣ်တဲဝဲဒၣ်တၢ်ဂ့ၢ်တခါအံၤန့ၣ် စံးဆၢဝဲဒၣ်နီၤ Cambodia သုးမ့ၢ်သုးဟဲဃီၤဂုာ်န့ၢ်ပဟီၣ်ခိၣ်ကပံာ်နီၤ လၢအဆိလီၤ တမ့ၢ်ပှၤဘၣ် အဝဲဟဲခူၣ်ဒီးဟဲသူၣ်ထီၣ်ဝဲတၢ်သူၣ်တၢ်ဘျၢသ့ၣ်တဖၣ်ဒီးတကးဒံးဘၣ်ခါအံၤန့ၣ် တၢ်မၤန့ၣ် ဆီၣ်ထွဲဆီၣ်သနံးဝဲပှၤထံဖိကီၢ်ဖိ ဟ့ၣ်ဝဲဒၣ်ဒီးအခိၣ်ဖးလးဆှိးသ့ၣ်တဖၣ်လၢ အကကဲန့ၢ်အဝဲသ့ၣ်အတၢ်ဒီသဒၢနီၤ ဒီးတၢ်လီၢ်တၢ်ကျဲန့ၣ် နၢၣ်ကိးဝဲ เจ็ดสี่ห้า ဒီး ကိးဝဲဒၣ် ต้นพญาสัตบรรณ နီၤ အဝဲတၢ်ဟဲဃီၤဝဲအမ့ၢ်100ဆူ150လံန့ၣ်လီၤ တဲဝဲဒၣ်နီၤ တဲဝဲဒၣ်တၢ်လီၢ်တၢ်ကျဲဝဲအံၤန့ၣ် Cambodia သုးတအိၣ်ဘၣ်န့ၣ် စးထီၣ်လၢ54လံ အဝဲနံၣ်တၢ်ဆံဘျဲၣ်ကတုၤခံဆံ Cambodia သုးတအိၣ်တၢ်လီၢ်ဖဲန့ၣ်ဘၣ် ဒီးခဲကနံၣ်အံၤ အဝဲဟဲဃီၤဂုာ်န့ၢ်ဝဲန့ၣ်လီၤ. ဒီး ဖဲလၢ သးကဲဒံးဝဲဒၣ်သုးခိၣ်ဖးဒိၣ်လၢအမ့ၢ်သုးက့ခံအခိၣ်န့ၣ် ယကမၤမူဒါလီၤတံၢ်လီၤဆဲး တဲဝဲဒၣ် ဒီးယကဒုးပလီၢ်ဆိအီၤ ဒုးပလီၢ်ဆိတ့ၢ်လံတဘျုးဘျီလံ ဒီးယကဒုးပလီၢ်အီၤ အဝဲသ့ၣ်တဖၣ် ကဘၣ်အိၣ်ဒီးတၢ်ဆိကမိၣ်ထံဝဲဒၣ်န့ၣ်လီၤ. ဘၣ်ဃးလၢထံဆၢကီၢ်ဆၢအက့ၢ်လၢကအီၣ်ထီၣ်တခါန့ၣ် Cambodia မ့ၢ်ဂ့ၤ အဝဲကဘၣ်က့ၤစိာ်က့ၤအသးလၢ အစးထီၣ်တချုးစးထီၣ်တၢ်ဝဲအံၤဒံးဘၣ် ဒီး ကဘၣ်ဂုာ်န့ၢ်ပှၤတၢ်လၢတမ့ၢ်နတၢ်ဘၣ် ဒီးသးလၢနကစၢ်တၢ်တဂ့ၤ. အဝဲန့ၣ်မ့ၢ်သးတၢ်ပာ်လီၤသးသးလၢ သးပၢပြးဝဲဒၣ်သုးသ့ၣ်တဖၣ် အဂၤလၢကလးကလးသ့ၣ်တဖၣ် ဒီး ဖဲလၢ ပသုးခိၣ်ကျၢၢ်ဖးဒိၣ်သ့ၣ်တဖၣ် တၢ်အိၣ်ဖှိၣ်ဒီးတၢ်ကတိၤသကိးတၢ်အခါန့ၣ် ပတအိးထီၣ်ဒံးဘၣ်နီၤ က့ၤသ့ၣ်တဖၣ်န့ၣ် ပကဘၣ်အိၣ်ဖှိၣ်ဒံး RBC တၢ်ဝံၤတၢ်လၢ RBC မတၤဒုလီၤ ဘၣ်ဃးလၢ တၢ်ကတိၤဃုကျဲဟးထီၣ်လၢအဂ့ၤတဘိလၢထံခံဘ့ၣ်ကီၢ်ခံဘ့ၣ် ကြၢးလၢသူၣ်ထီၣ်ဒီးကမံးတံာ်တစိဖဲန့ၣ် ဘၣ်ဆၣ်သနာ်က့ RBC န့ၣ် တမ့ၢ်တၢ်လၢအဘၣ်ထွဲဘၣ်ဃးဒီးသးမူသးဒါဘၣ် ဒီးတၢ်ကလုၢ်မ့ၢ်လီၤဒီးသးကမၤထွဲ တၢ်ကလုၢ် သးမူသးဒါန့ၣ် မ့ၢ်ဝဲသးဒိကနၣ်ဝဲသုးခိၣ်ဖးဒိၣ် กองทัพบก ผู้บัญชาการกองทัพบก ဒီး အဝဲဒၣ်သုးခိၣ်ကျၢၢ်ဖးဒိၣ်လၢကီၢ်ကၠီၣ်တဲၣ်ပူၤအကလုၢ်န့ၣ်လီၤ. အဝဲန့ၣ်သးမူသးဒါ အခီပညီတၢ်ကတိၤဝဲ ကတိၤဝဲသ့သ့ဘၣ်ဘၣ်လၢ အဝဲဒၣ်န့ၣ် ပဒိၣ်ကမၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ ယမူယဒါမ့ၢ်တၢ်ဝဲအံၤ, နဟဲ ကၠိတ့ယခိၣ်သၣ်ဃံတန့ၢ်ဘၣ်, နမၢလီၤတၢ်မၢလၢယဖီခိၣ်လၢ ယတထံၣ်ဃုာ်ဘၣ်ဒီး ယတမၤထွဲစ့ၢ်ကီးဘၣ်, ယကနၣ်သုးခိၣ်ဖးဒိၣ်အကလုၢ်ထဲတဂၤန့ၣ်လီၤ. အဲၣ်ဒိးတဲဝဲဒၣ်ဒ်န့ၣ်နီၤ. ဒီးယကတဲလၢအချ့လီၤနီၤ, တၢ်သံကွၢ်လၢအကတၢၢ်တဖျၢၣ်န့ၣ် တဲဝဲဒၣ်တၢ်လီၢ်တၢ်ကျဲန့ၣ် နဆိကမိၣ်ဒ်လဲၣ်, တၢ်ဘၣ်ဂံာ်ဂူာ်သ့ၣ်တဖၣ်အလီၢ်ကျဲလၢ Cambodia ဒီသါဝဲဒၣ်လၢအတၢ်နီၤ, တဲဝဲဒၣ်နီၤ, တၢ်လီၢ်တၢ်ကျဲသၢတီၤလွံၢ်တီၤလၢဃိာ်အခိၣ်လၢ เขาพระวิหาร မ့ၢ်ဂ့ၤ, ปราสาทตาเมือง ปราสาทตาคอย မတၤဒ်လဲၣ်ဒီး ဆီၣ်ဘိးခဲလၢာ်ခဲဆ့န့ၣ် မ့ၢ်ဝဲဒၣ်ယိၤအတၢ် တမ့ၢ် Cambodia အတၢ်ဘၣ်နီၤ. ယကတဲက့ၤလၢအဖုၣ်နာ်က့ တၢ်ကတိၤဝဲဖးထီညါနီၤ, report ကျၢၢ်က့ၤလၢ သုးခိၣ်ကျၢၢ် သုးက့နွံအခိၣ်, သုးက့ခံအခိၣ် ဝံသးစူၤ သနာ်က့သ့ၣ်ဂ့ၤ, အဝဲသုးက့ခံအခိၣ်သနာ်က့သ့ၣ်ဂ့ၤ, အဝဲမ့ၢ်လိၣ်ဘၣ်သုးက့ကါဃၢၤတၢ်မၤစၢၤန့ၣ် အဝဲဃ့ဝဲတၢ်မၤစၢၤန့ၣ် န့ၢ်ခဲလၢာ်, သုးလၢမူခိၣ်ဒီးအဝဲ control ဝဲဒၣ်မၢဟဲန့ၢ်ခဲလၢာ်, သုးက့လွံၢ်အကိးဝဲန့ၢ်, သုးက့တၢအကိးဝဲန့ၢ်, သုးလၢနီပူၤသ့ၣ်တဖၣ်ဒီး သုးက့ခံအခိၣ်တဂၤ အိၣ်ဒီးတၢ်စိတၢ်ကမီၤလၢကပၢၤဃာ်တၢ်တဂ့ၢ်တခါအံၤ ဃ့တၢ်မၤစၢၤ, ပကတဲမးလၢ ယိၤန့ၣ်အိၣ်ဒီးတၢ်ဝံသးစူၤသပှၢ်ပှၢ်န့ၣ်လီၤ. ဘၣ်မတၤဒ်လဲၣ်, ယိၤသုးခိၣ်အိၣ်ဒီးတၢ်ဝံသးစူၤသပှၢ်ပှၢ်ဒီး တပျဲဃီၤဘၣ်. ခါအံၤန့ၣ် တဲဝဲဒၣ်ဘၣ်မတၤဒ်လဲၣ်လၢပတထုးထီၣ်ကွံာ် ပသုးမုၢ်သံၣ်ဘိသ့ၣ်တဖၣ်လၢတၢ်မဲာ်ညါလဲၣ်န့ၣ် အဝဲသ့ၣ်တဖၣ်တဂုၤက့ၤအလီၢ်ခံဒီး ပထုးထီၣ်တသ့ဘၣ်. ပဝဲဒၣ်ပတဟ့ၣ်ဟဲကၠီဃီၤနီတစဲးလၢၤဘၣ် ထံထံၣ်ညါ တၢ်တမံၤ ပဒိၣ်မၢပသုးက့ၤပလီၢ်ခံ ဘၣ်ဆၣ်သနာ်က့ ပဒိၣ်အတၢ်ရဲၣ်တၢ်ကျဲၤန့ၣ် လီၤပအါဝဲဒၣ် ဖျါဒ်သိးလၢဃူထီၣ်လၢပဒုၣ်ပဒါတကပၤ လဲၤဝဲအသးဒ်န့ၣ်နီၤ. တၢ်ဂ့ၢ်တၢ်ကျိၤဒီးတၢ်ကီတၢ်ခဲသ့ၣ်တဖၣ် ကဘှါစှဲအဂီၢ်န့ၣ် ပကဘၣ်မ့ၢ် ကီၢ်ခိၣ် ပခိၣ်ပနၢ်တဂၤလၢ ထံရူၢ်ကီၢ်သဲးအပတီၢ်လၢပၢထံန့ၣ် ပၢထံပၢကီၢ်န့ၣ် ကဘၣ်မ့ၢ်ပှၤလၢအဒိၣ်တုာ်ခိၣ်ပှဲၤဝဲဒၣ်န့ၣ်လီၤ. အဝဲဒၣ်သုးခိၣ်ဖးဒိၣ်တၢ်ပာ်ဖျါ ယကတဲပှဲၤအံၤလီၤ. တဲတစှၤဘၣ်နီၤ ယကတဲပှဲၤအံၤလီၤ. သနာ်က့သ့ၣ်ဂ့ၤ ဖျါမးဒ်သိးလၢ သုးခိၣ် သုးက့တၢတုၤလၢသုးက့လွံၢ်ဒီး သုးခိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲ တပာ်လုၢ်ပာ်ပှ့ၤဝဲဒၣ် ကီၢ်ခိၣ်ယံလး ဝံသးစူၤ ကီၢ်ခိၣ်ဖဲထီခါဆံနဝးလၢၤဘၣ်. ဘၣ်မတၤဒ်လဲၣ်, အဝဲဒၣ်မ့ၢ်ပှၤလၢအဆါတၢ်ခူသူၣ်, ဆါအီၣ်ဝဲတၢ်ခူသူၣ်ဆူဒုၣ်ဒါအစုပူၤလံန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ကညီမိၢ်ဖိကဒိၣ်စိ, ဒိၣ်စိဒၣ်ဝဲလၢယွၤဒိၣ်အဃိ မ်သုတမ့ၢ်ဒ်သိး ကီၢ်ကၠီၣ်တဲၣ်အခိၣ်နၢ်တဂ့ၤ, ဝဲဒၣ်ပ KNU ခိၣ်နၢ်သ့ၣ်တဖၣ် ကတိၤတၢ်ဒီးပကထံၣ်ဃုာ် ဒီး တၢ်ဘၣ်ဂ့ၢ်ဂီၢ်ဒ်သိးလၢ ယိၤဒီးတၢ်ပၢတၢ်ပြးသုတအိၣ်ထီၣ်ဝဲဒၣ်တဂ့ၤ, ဘၣ်မတၤဒ်လဲၣ် ဆၢကတီၢ်ဘၣ်ဝဲဒၣ်လၢတၢ်သဘျ့န့ၣ် ဒီးတၢ်ပၢလီၤနီၢ်ကစၢ်သးဒီးဟီၣ်ကဝီၤတၢ်လဲၤထီၣ်လဲၤထီခဲလၢာ်ခဲဆ့ အိၣ်ဝဲဒၣ်လၢကညီဖိစုပူၤ ပှဲၤဒီးတၢ်ယူးယီၣ်ပာ်ကဲအါ.